လံာ်စီဆှံအဆၢဖိတဖၣ်ဘၣ်ဃးဒီး ကယဲၢ်ပှၤလၢအကိးထီၣ်ကစၢ်အမံၤန့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. တၢ်မၢဖိမၤတၢ်အဆၢဒိၣ် 2 အဆၢဖိ 20 တုၤလၢ 21, တချုးကစၢ်အမုၢ်နံၤဖးဒိၣ်လီၤဆီတနံၤန့ၣ်တုၤဝဲဒီး, မုၢ်ကကဲထီၣ်တၢ်ခံး, ဒီးလါကကဲထီၣ်တၢ်သွံၣ်လီၤ. ဒီးတၢ်ကမၤအသးလၢဖဲဒၣ်ပှၤလၢအကကိးထီၣ်ကစၢ်အမံၤတဂၤလၢ်လၢ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. ရိမ့ၤအဆၢဒိၣ် 10 အဆၢဖိ 13, အဂ့ၢ်ဒ်အံၤ, ကယဲၢ်ပှၤလၢအကိးထီၣ်ကစၢ်အမံၤန့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. ဝံယိၤအ့လးအဆၢဒိၣ် 2 အဆၢဖိ 31 တုၤလၢ 32, တချုးကစၢ်အမုၢ်နံၤဖးဒိၣ်မၤပျံၤတၢ်တနံၤဟဲဒီး, မုၢ်ကကဲထီၣ်တၢ်ခံး, ဒီးလါကကဲထီၣ်တၢ်သွံၣ်လီၤ. ဒီးတၢ်ကမၤအသးလၢဖဲဒၣ်ပှၤလၢအကိးထီၣ်ကစၢ်အမံၤတဂၤလၢ်လၢ်န့ၣ် ကပူၤဖျဲးဝဲလီၤ. အဂ့ၢ်ဒ်အံၤ, ပှၤပူၤဖျဲးတၢ်တဖၣ်ကအိၣ်ဝဲလၢကစၢၢ်စံယိၤ, ဒီးလၢယရူၤၡလ့ၣ်အပူၤ, ဒ်ယွၤစံးဝဲအသိး, လၢပှၤလၢအအိၣ်လီၤတဲာ်အကျါ, လၢယွၤကကိးအီၤလီၤ. စံးထီၣ်ပတြၢၤယုၢ် 145 အဆၢဖိ 18, ကယဲၢ်ပှၤလၢအကိးထီၣ်ယွၤ, ကယဲၢ်ပှၤလၢအကိးထီၣ်ဝဲလၢတၢ်မ့ၢ်တၢ်တီခဲလၢာ်န့ၣ် ယွၤအိၣ်ဘူးဒီးအီၤလီၤ. မးသဲအဆၢဒိၣ် 8 အဆၢဖိ 23 တုၤလၢ 26, ဒီးတုၤအလဲၤနုာ်လၢကဘီပူၤဒီးအပျဲၢ်အဘီၣ်ပိာ်အခံလီၤ. ဒီးကွၢ်ကွၢ်, ကလံၤမုၢ်တွၤဖးဒိၣ်အိၣ်ထီၣ်ဝဲလၢပီၣ်လဲၣ်ပူၤတုၤကဘီန့ၣ်ဘံၣ်ဝဲလၢလပီတဖၣ်လီၤ. မ့မ့ၢ်အဝဲဒၣ်န့ၣ်မံသပ့ၤဝဲလီၤ. ဒီးအပျဲၢ်အဘီၣ်လဲၤမၤဖုသံနီၣ်ထီၣ်အီၤ, ဒီးစံးဝဲဒၣ်, ကစၢ်ဧၢ, အုၣ်က့ၤခီၣ်က့ၤပှၤတက့ၢ်, ပကဟးဂီၤလီၤ. ဒီးစံးဘၣ်အီၤ, ပှၤနာ်တၢ်စှၤသ့ၣ်ဧၢ, ဘၣ်မနုၤလၢသုပျံၤတၢ်လဲၣ်. တုၤနုၤတစုဂဲၤဆၢထၢၣ်ဒူကလံၤဒီးပီၣ်လဲၣ်အလိၤ, ဒီးအတၢ်အိၣ်က့ၤမၤဂၢၢ်တပၢၢ်လီၤ. လူၤကၣ်အဆၢဒိၣ် 8 အဆၢဖိ 22 တုၤလၢ 24, ဒီးလၢမုၢ်နံၤတနံၤန့ၣ်, တၢ်မၤအသးလၢအလဲၤထီၣ်ဒီးအပျဲၢ်အဘီၣ်ဆူကဘီတဘ့ၣ်အပူၤဒီးစံးဘၣ်အီၤ, ခီဂာ်သကိးဆူကွံအဝၣ်ဘးခီတက့ၢ်. ဒီးလဲၤဝဲလီၤ. ဒီးခီဂာ်ဝဲအဖၢမုၢ်ဒီး, မံသပ့ၤဝဲလီၤ. ဒီးကလံၤမုၢ်ဟဲလီၤဆူၣ်ဆူၣ်ကလဲာ်လၢကွံပူၤ, ဒီးကဘီန့ၣ်ကပှဲၤတ့ၢ်, ဒီးအဝဲသ့ၣ်ကဟးဂီၤတ့ၢ်ဝဲလီၤ. ဒီးအပျဲၢ်အဘီၣ်ဟဲထိၣ်ဂဲၤအီၤဒီးစံးဝဲဒၣ်, ကစၢ်ဧၢ, ကစၢ်ဧၢ, ပကဟးဂီၤတ့ၢ်မးလဲၣ်. ဒီးအဝဲဒၣ်ဂဲၤဆၢထၢၣ်ဒီးဒူကလံၤဒီးထံအတပျုၤတပျီၤအလိၤ, ဒီးတုၤဝဲဒီးအိၣ်က့ၤဂၢၢ်တပၢၢ်လီၤ. မးသဲအဆၢဒိၣ် 14 အဆၢဖိ 28 တုၤလၢ 32, ဒီးစီၤပ့းတရူးစံးဆၢတၢ်, ဒီးစံးဝဲဒၣ်, ကစၢ်ဧၢ, မ့မ့ၢ်နၤဒီး, မၢလိာ်လၢ်ယၤ, ဒ်သိးယကလဲၤဃီၤဆူနအိၣ်လၢထံအဖီခိၣ်တက့ၢ်. ဒီးစံးဝဲဒၣ်, ဟဲဃီၤတက့ၢ်. ဒီးစီၤပ့းတရူးယုၢ်လီၤလၢကဘီပူၤ, ဒီးဟးဝဲလၢထံအဖီခိၣ်, ဒ်သိးအကလဲၤဆူယ့ၣ်ၡူးအအိၣ်လီၤ. ဘၣ်ဆၣ်ဒီးတုၤအထံၣ်ကလံၤဆူၣ်ဆူၣ်ကလဲာ်ဒီး, သူၣ်ပျံၤသးဖုးဝဲ, ဒီးလီၤဘျၢသီဝဲ, ဒီးကိးပသူထီၣ်ဒီးစံးဝဲဒၣ်, ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. ဒီးယ့ၣ်ၡူးယူာ်ဃီၤအစု, ဒီးဟံးက့ၤအီၤတကီၢ်ခါ, ဒီးစံးဝဲဒၣ်, ပှၤနာ်တၢ်စှၤဧၢ, ဘၣ်မနုၤလၢနသးဒ့ဒီလဲၣ်. ဒီးတုၤအထီၣ်ဘးဝဲလၢကဘီပူၤဒီး, ကလံၤတုၤဝဲလီၤ. စံးထီၣ်ပတြၢၤယုၢ် 50 အဆၢဖိ 15, ဒီးလၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ကိးထီၣ်ယၤတက့ၢ်. ဒီးယကမၤပူၤမၤဖျဲးနၤ, ဒီးနကမၤလၤကပီၤယၤလီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.